အိ တံၤသကိးသ့ၣ်ခဲလၢာ်ဧၢ, လၢအံၤ သိၣ်ထီၣ်ဘှဲၣ် Striker Tear အ studio နီၤ. ခီဖျိလၢဟးက့ၤပၠီအိၣ်လၢတၢ်စူၤခါဒ်အံၤ, တတ့ဘၣ် studio လီၢ်ဒံးဒီး ဒ့ဆိဖဲဟံၣ်ပူၤလၢဖုဒါအံၤလီၤ. ဝဲအံၤဒုး ဆဲးထူလဲၤလၢ်ယလီၤဝဲဒုး, ဒ့, ဖဲဒ့တၢ်ဆၢကတီၢ်န့ၣ် ဆီအိၣ်အိၣ်ထီၣ်ဧါ မ့မ့ၢ်တလဲၤကိးထီၣ်ဧါ ကယၢ်ပာ်ယလီၤမး. လၢအံၤနီၤ တံၤသကိးသ့ၣ်ဧၢ, studio ဟးက့ၤပၠီအိၣ်လၢဘဲကျိးလံခဲအံၤ, လၢတၢ်မ့ၢ်ယီၤထီၣ်မး ကဘၣ်စးထီၣ်တ့ထီၣ်လၢဟံၣ်ပှၤလီၤတကထြၢ ဘၣ်တ့ထီၣ်လၢမၤသးလၢ ကနးနီတစဲးဖိယဲ. တံၤသကိးဖိသ့ၣ်တဖၣ်လၢမ့ၢ်အဲၣ်ဒိးမၤတၢ်သးဝံၣ်ဒီးမၤသ့လံနီၤ. အဝဲဒ့လၢဖုဒါအံၤနာ်ဂ့ၤသ့ၣ်ဒုး အကလုၢ်ဒုး တပၠီမးမးနီၤ. ကိးဂၤဒဲးနီၤ တံၤသကိးဖိသ့ၣ် လၢမၤတၢ်သးဝံၣ်သးဆၢလၢယအိၣ်သ့ၣ်တဖၣ်နီၤ, ဟးက့ၤတ့ထီၣ်ဟံၣ်ဝံၤ studio လီၢ်ဒီး ဒ့ဆိလၢဖုဒါဖီခိၣ်လီၤ. လၢတၢ်မ့ၢ်ယီၤထီၣ်မး ကပျၢ်က့ၤလၢဟံၣ်ဖီလာ် ကဒူၣ်ထီၣ်ဒီးဘံလၢ်မံၤဖိမနၤဖိယါဒီးနီၤ, အက့ၢ်ဂီၤကလီဃာ်ဝဲ studio တစဲးဖိ, အိၣ်တမ့ၢ်တၢ်နီတမံၤဘၣ်, ဒိဃာ်တၢ်သ့ၣ်နီၣ်ဒီး ကပာ်ထီၣ်လၢ YouTube ပူၤန့ၣ်လီၤနီၤ. ဖဲဒ့ဘၣ်တၢ်လၢ ပကတဲလဲၣ် ဒ့လၢ ဖုဒါဖီခိၣ်မးဝဲ ဖုဒါဒီတဖျၢၣ်လီၤမးနီၤ. Okay, အိၣ်ဆူၣ်အိၣ်ချ့, see you in ကီၢ်သူလ့ၤ ကစၢ်ယွၤဆိၣ်ဂ့ၤနသုကိးဒံကိးဂၤဒဲးနီၤ တံၤသကိးဖိသ့ၣ်နီၤ.